နံၤလၢအဂ့ၤနီၤ ဂီၤမီၢ်တကိးဒီပုၢ်ဒီဝဲၢ်ကိးဒံကိးဂၤဒဲး, တနံၤညါဘၣ်လၢမုၢ်ခီၣ်ထံးအနံၤယ့နီၤ, ဒီးပဝဲဒၣ်ဃီ ပထီၣ်ဘးတၢ်လၢတရီး ဒီးတနံၤညါဒီပုၢ်ဝဲၢ်လၢ အဝဲ ဒီပုၢ်ဝဲၢ်လၢ ဘိဒၤ ဒီးတၢ်ဘူၣ်တၢ်ဘါတပၤဒီး အဝဲသ့ၣ်မၤဘူၣ်မၤဘါဖးဒိၣ်လၢဖၠါယဲလီၤ. အဝဲလၢတီၤဖျါဒ့အဖၠါနီၤ, အဝဲသ့ၣ်ကွဲမုာ်ပှၤလၢ ပဘါတၢ်မ့ၢ်စံၣ်လီၤန့ၣ် မၢပဟဲအီၣ်တက့ၢ်အီၣ်တကိးတၢ်ဒီးက့နီၤ, ဘၣ်မနုၤလဲၣ် ပမၤခရံာ်အိၣ်ဖျဲၣ် ပမၤဘူၣ်မၤဘါ အဝဲသ့ၣ်လဲၤဃူပှၤဂ့ၤမးလီၤ ဒီပုၢ်ဝဲၢ်သ့ၣ်နီၤ, အခဲန့ၣ် တနံၤညါခီဒီး ပကလဲၤကွၢ်တကိးဒီးကွၢ်နီၤ, အါတက့ၢ်လၢပှၤက့ၤလၢာ်လံနီၤ, အဝဲသ့ၣ်အိၣ်ခိးတူၢ်လိာ်က့ၤပှၤလၢပကဟဲအီၣ်မ့ၤအီထံနီၤ, အဝဲကဲဝဲတၢ်အဲၣ်တၢ်ကွံခံခီယၢ်ပာ်လၢာ်လီၤနီၤ, အဃိန့ၣ် အဂ့ၤကတၢၢ်လၢပဘၣ်မၤတကိးလီၤ ဒီပုၢ်ဝဲၢ်သ့ၣ်နီၤ, ပအိၣ်ဒၣ်တဟံၣ်ဃီလီၤ, တၢ်ဃူဒီးတၢ်ပူၤလီၤ, တၢ်ပူၤဒီးတၢ်ပီၢ် တၢ်ပီၢ်န့ၣ်တၢ်ပှ့ၤလီၤ ပှၤသးပှၢ်တဲဝဲနီၤ, မ့မ့ၢ်တၢ်ဖုၣ်ထီန့ၣ် တၢ်လီၤလီၢ်လီၤနီၤ, အိၣ်ခ့ လဲၤကွၢ်ဒီးကွၢ်တထံၣ်နီၤ. ကဲ, ကါလဲၤလီၤလၢကစၢၢ်ခိၣ်ဒီးအိၣ် ဒီဒူၣ်ဒီထၢယ့လီၤနီၤ, ပကလဲၤကွၢ်ပၠးဒီးကွၢ်လၢ တဘၣ်ပာ်န့ၣ် တ camera ဖျၢၣ်တဂၢၢ်ဘၣ်နီၤ, အခီၣ်ဖျၢၣ်, အဲၣ်ဒိးဟူး အဲၣ်ဒိးဟူး ယဘၣ်ဖီၣ်ဂၢၢ် အဝဲ တၢ်တဂၤဒုးသ့ၣ်ညါလီၤနီၤ လၢတဲပၠးဒီပုၢ်ဒီဝဲၢ်လၢၤဘၣ်, အဝဲန့ၣ် ယဆိသးလၢတထ့လၢ ဘီကီးလၢ တထ့ဖးဒိၣ်လၢဘီကီးလၢ ဝ့ၢ်ပူၤမး အဝဲသ့ၣ်ဟဲမၤဘူၣ်မၤတီၢ် လၢကစၢၢ်ခိၣ်နာ်က့သ့ၣ်န့ၣ် အဝဲသ့ၣ်ကျဲးစၢးဟဲလီၤလၢန့ၣ်, ဒီပုၢ်ဝဲၢ်လၢ အိၣ်ခိးလီၤပကျဲသ့ၣ်တဖၣ်, တၢ်အီၣ်တၢ်အီပကလဲၤကွၢ်ဒီးဝဲ, အါတက့ၢ်လၢပှၤက့ၤခီဒုးဘူးကလၢာ်ထီၣ်လံယံၤ ဟူမီၢ်တကိးနီၤ, အိၣ်တီဒီးအိၣ်တီက့ၤလါကၠွါ, အဟဲလၢကစၢၢ်ခိၣ်, အဝဲမ့ၢ်တၢ်အီၣ်မ့ၤလီၢ်နီၤ, အီၣ်မ့ၤလီၢ်ဝဲ ကၠီၤသ့ၣ်ဃံဒုးလၢမဟါလံနီၤ ဟဲမၤစၢၤတၢ် ပှၤလၢကအီၣ်ဘၣ်သးန့ၣ်, လၢန့ၣ် ကၠီကၠီဘီခိၣ်, ကၠီကၠီဘီခိၣ်, တၢ်အီၣ်တၢ်အီအိၣ်ဒီဒူၣ်, တဘၣ်အီၣ်ဝဲသ့ၣ် ပဟဲအီၣ်တၢ်ဒီး နကွၢ်ကွၢ်မးအံၤ, တနီၤထံ, မ့ၢ်ကွၢ်တနီၤကၢ်ဘၣ်အံၤ, တၢ်ကသူဝံၣ်လဲၤလဲၤလီၤအံၤ ဆီညၣ်ဒီးဒံသၣ်လူခ့သၣ်, ဒီပုၢ်ဝဲၢ်သ့ၣ်နီၤ, အံၤတကပၤမး အံၤတကပၤအံၤခီဒုး လီၤစှၤထီၣ်လံ, အံၤတကပၤခီဒုး အဝဲကဲခ့ဝါနီၤ ဘၣ်ဖီ, နီၣ်ဒီးခီနီၣ်အဝံၣ်နီၤ အီၣ်တမ့ၤတဝံၣ်, လၢန့ၣ် ကၠီကၠီသ့ၣ်ခံအမါဝဲဒၣ်, အဝဲခိးတ့ကွ့တ့ၢ်အိၣ်နီၤ, ခိးတ့ကွၢ်လၢပှၤမိၣ်သးအီၣ်န့ၣ် အဝဲတ့ဝဲဒၣ်လီၤ, တၢ်လီၢ်ခၢၣ်အဝၤအီၣ်ပတြၢၤတၢ်ဒိၣ်တၢ်ဂ့ၤကဲဃဲဒီး, န့ၣ် အဝဲဘၣ်ဃးလၢ ခိးစွဲ ခိးနီၣ် မ့မ့ၢ်ယဲဒၣ်ဒီး ယကမၤလၢမ့ၤလီၤ, ယကအီၣ်လၢမ့ၤလီၤနီၤ, ယကွၢ်ဘၣ်ယဒီပုၢ်ဒီဝဲၢ်တၢ်, အဝဲ ပိာ်မုၣ်ကရၢဖံးသ့ၣ်တဖၣ်နီၤ လၢမိၢ်သ့ၣ်တဖၣ်လၢ ဒီပုၢ်ဝဲၢ် ဘၣ်သီခါသ့ၣ်တဖၣ်နီၤ ဟဲတူၢ်လိာ်ခီၣ်ဆၢပှၤ, ဘၣ်မတၤဒ်လဲၣ်, အဝဲသ့ၣ်မၤစၢၤပှၤယ့ ပမၤတၢ်ဘူၣ်တၢ်ဘါလၢ တရီတပါနီၤ, ပှၤပျးဒီးပှၤ, အီၣ်မ့ၤလၢထးတအိၣ်တပှဲၤဒံး, တၢ်တခါအံၤဘၣ်ဃးလၢ ခီနီဒီးကွ့တ့ၢ်အိၣ်န့ၣ်, မ့မ့ၢ်န့ၣ်, အမ့ၢ်ဖဲယဲၢ်လၢ, ပှၤကၠီလီၤအါထီၣ်ဒီး, တၢ်လံဒီပုၢ်ဒီဝဲၢ်နီၤ, အါတက့ၢ် ပှၤက့ၤ ကသီၣ်ဃၣ်ဃၣ်နီၤ, မ့ၢ်ဂီၤဒုးပှဲၤပှဲၤ, အဝဲတၢ်မၤဘူၣ်လၢ ဝီထွဲးဧါ, တဘျီနီၤ, ထီၣ်ဖးပာ်အီၤ ထီၣ်ဖးပာ်န့ၣ် ပကတဲပှၤကညီယၤလဲၣ်နီၤ, မၤဘူၣ်တၢ်ဘီနီၤ, မၤဘူၣ်တၢ်ဘီ, အဝဲဒၣ်ပှၤတထ့, ပှၤလၢဝ့ၢ်ပူၤခူဝ့ၢ်ပူၤဟဲဘျုးဂၤယၤ လွံၢ်ဂၤနီၤ, အအိၣ်ဟံၣ်ဖဲဒၣ်ဃီလီၤန့ၣ်, ဘီကီးလၢဘီကီးလီၤမ့ၢ်နီၤ, မူဘၣ်ကါဒီးဘီကီးလီၤ, အဝဲသ့ၣ် ဟဲမၤစၢၤတၢ်အီၣ်တၢ်အီနီၤ, ဒီးပှၤဟံၣ် ပှၤတဘီဖိမၤဝဲတနီၤက့, မၤစၢၤမၤတကိးလိာ်သးမး, ဟဲကွၢ်ကွၢ်လၢထမ့ၢ်ယိလ့ဖျၢၣ်ဒံး, မ့ၢ်ယိလ့တဖျၢၣ်န့ၣ် အိၣ်ဝဲဒၣ်အါတက့ၢ်လၢ အဝဲန့ၣ် ဒီပုၢ်ဝဲၢ်ခရံာ်ဖိသ့ၣ်တဖၣ် အဘါတၢ်ပျၢ်ဒီး ဝဲဟဲအီၣ်ဝံၣ်ဟဲအီၣ်တကိးတမ့ၢ်, ဘၣ်ဒီးယကဘၣ်ဆ့ၣ်နီၤလၢတၢ်တကွဲး ယကွၢ်ဘၣ်ယၤ ဘၣ်ကီက့ၢ်က့ၤနီၤ, ယဆ့ၣ်နီၤလၢတၢ်တကွဲးအံၤလီၤ ခဲကီးဒံး, ဒီးနကွၢ်မးတၢ်အီၣ်ဒီပုၢ်ဝဲၢ်သ့ၣ် အဝဲတၢ်အီၣ်, တၢ်အီၣ်လဲၤလဲၤလီၤအံၤ, ဝံၣ်ဘၣ်သ့ဝဲလဲၣ် ဒီပုၢ်ဝဲၢ်နီၤ အဝဲန့ၣ်ညၣ်ကဒီး, အတၢ်ဝံၣ်လၢပှၢ် အမျိုးအစားဒီး ဒီဒူၣ်ဒီထၢလီၤ အီၣ်က့ၤတကဲတကီလီၤဘၣ် ယဆိကမိၣ်ဒီး, နယဘၣ်အီၣ်စီၤ ကွၢ်လၢအီၣ်ဝံၣ်တခါန့ၣ်, လဲၤခါ အကဲတၢ်အီၣ်မ့ၤလီၢ်တဖျၢၣ်ယမးဝဲ, ဒီပုၢ်ဝဲၢ်တနီၤနီၤဒီးအဝဲ ပတဲယလဲၣ်နီၤဝဲ, ယကဟဲက့ၤ ယကအီၣ်ခဲကီၢ်မး, အိၣ်က့ၤလၢပှၤတီၤပျၢ်ဒ့လဲၤလဲၣ်လီၤနီၤ, တီၤပျၢ်ဒ့, မ့ၢ်လီၤမူကျိအဟံၣ်, တၢ်ကွၢ်ဂုာ်ဒီပုၢ်ဒီဝဲၢ်လၢဖၠါပူၤတစဲးဖိနီၤ, တလဲၤထီၣ်ဘၣ်နီၤ, အိၣ်ဒီးသီဘူၣ်သီခါ, ပဒိကၠိထီၣ်ဖၠါပူၤကဲလီၤ, ယဆိကမိၣ်သးလၢ ဒီပုၢ်ဝဲၢ်ကထံၣ်နီၤ, အိၣ်ဒီးမိၢ်ဖးဒိၣ်ခံဖျၢၣ် အဝဲဒီကတၢၢ်လိာ်သးဒီးတၢ်ဘါယွၤတရီ နာ်က့ပကွၢ်တဖျါဘၣ် အိၣ်ဒီးသ့ၣ်ဒီးဝၣ်နီၤ, ကကြံမ့ၢ်လီၤအံၤဒုး, ကွၢ်တဝါ, ပကအီၣ်မ့ၤလီၤဒီပုၢ်ဝဲၢ်သ့ၣ်နီၤ, အီၣ်မ့ၤလီၤတဲဒၣ်တချုးလၢၤဘၣ်. ပဘါတၢ်လၢတရီပူၤ အက့ၤအီၣ်မ့ၤအပှဲၤနီၤ. ပမ့ၢ်အီၣ်ဒီးပာ်ဃီၤဘၣ်ယၤဖဲနီၤ, ကွၢ်တီ, ဘၣ်မုၢ်ဘီခဲဝဲအီၣ်က့ၤ, တလၢကၠီယဘၣ် ဂီၤမီၢ်ကီးနီၤ. အိၣ်ယဲ, တဝီသးပှၢ်မၤကြံဒ်န့ၣ် လီၤဃီမ့ၢ်ခံဘ့ၣ်ပာ်လီၤဝဲတပၤ, ဘၣ်ယိၣ်ပှၤကအီၣ်တၢ်, ပှၤကအီၣ်ဆိလၢဆိ အဝဲအီၣ်မ့ၤမၤလီၤဃီခံဘ့ၣ်ခီ OK နီၤ, ဒီပုၢ်ဒီဝဲၢ်ဒ်န့ၣ်, အနီၢ်တံၢ်ယၤလၢဝံၣ်ဂ့ၤမးနီၤ. ပှၤအီၣ်ဝံၤလံ, မူကီးသ့ၣ်ဒီပုၢ်ဝဲၢ်သ့ၣ်နီၤ, လဲၤကွၢ်လီၤဝဲလၢပှၤအီၣ် ကိးတဲာ်ဝဲလီၢ်လိၣ်, အပာ်ဖိသၣ်န့ၣ် အါတက့ၢ်ဟဲအီၣ်လၢကွ့တဲာ်နီၤ, အီၣ်ဝံၣ်, အိၣ်ဒ်လဲၣ်ဒံးဘၣ်, ကီဝဲ, ပဖှဲးဟဲလီၤခါအံၤလီၤ, ပဖှဲးဟဲလီၤက့ၤ, ဘါယွၤဝံၤပဟဲလီၤ, မ့မ့ၢ်လၢမၤဘူၣ်မၤဘါလၢ ကီၢ်ယံၤကီၢ်စၢဒူၣ်အက့ၤ အဝဲသ့ၣ်က့ၤတနီၤလံနီၤ, က့ၤကါတဘျုးခိၣ်လံ, အိၣ်တၢ်တူၢ်လိာ်မူအိၣ်ဒီး ခီတၢ်ခီဖံးခဲလၢာ်လီၤအံၤ, ပှၤလၢကဘၣ်သးအီၣ်န့ၣ်နီၤ, တၢ်မ့ၢ်ကါဖဲမ့ၢ်အီၣ်တဖီကးဒံးယၤ အိၣ်ဒီးကိၣ်, နကွၢ်မ့ၢ်အိၣ်လၢမ့ၢ်အံၤ, အတဲအိၣ်ဒီးကိၣ်ခဲလၢာ်လီၤနဲ, ကိၣ်မတၤဒ်လီၤအံၤ, ကိၣ်သးကိၣ်ဧါ, ဒီးကိၣ်ဘၣ်ဘီကိၣ်န့ၣ်လီၤနဲ, ပှၤလၢအတ့ကွ့တဲာ်ဒုးတ့လဲၤကိၣ်လီၤ, လၢတ့ကွ့တဲာ်တ့လဲၤကိၣ်လီၤ ပဝဲဒၣ်ဟီဒုးပ အီၣ်ဝံၤလံနီၤ, အီၣ်ဝံၤလံဘၣ်က့ၤလၢပကဘၣ်ယါထီၣ်တဘျုးတၢ်ဒီး, ပှၤလူၢ်ခံ, လူၢ်ခံဖီညၣ် လၢ စ့ကွ့တဲာ်အိၣ်ခံမံၤညါနီၤ, အိၣ်ခံမံၤ ပှၤလၢအီၣ်ဝံၣ်တမံၤန့ၣ်, ကဲ, ဂီၤမီၢ်တကိးဒီပုၢ်ဒီဝဲၢ်နီၤ ပသးခုဒိၣ်မးဒီး ပဟဲအီၣ်မၤပှဲၤဟုဖၢဒီးကးပျံၤလီၤ, အဝဲကၠီကၠီသ့ၣ်ဃံၣ်ခီဒီး အဝဲဟဲတူၢ်လိာ်ခီၣ်ဆၢပှၤမး, ယဲဒၣ်ခီဒီး ယယူၤထံဘါယွၤ အဝဲကဲဒီပုၢ်ဝဲၢ်လၢဘါသီခါတပၤ, ဒီးဟဲအိၣ်ခိးပခိၣ်နီၤ, အဃိသတးန့ၣ် ပစံးဘျုးစံးဖှိၣ်ဒိၣ်မး နအဲၣ်ဒိးတဲတၢ်မံၤမံၤဧါ ဘၣ်ဃးလၢတၢ်မၤကူမၤဖိအဂ့ၢ်ကျိၤတက့ၢ်. အဝဲဒၣ် ဘၣ်ဃးလၢတၢ်မူအဖိနီၤ ပဝဲဒၣ်လၢပုၢ်ပုၢ်ဝဲၢ်ဖိခိၣ်ဃၢၤခိၣ်ဃီတနံၤညါနီၤ, ဒီးထံဂုၤကီၢ်ဆၢဟဲအံၤနီၤ ပဆိကမိၣ်သးဖုဒိၣ်မး, ကဲဝဲဒီးပဒီပုၢ်ဝဲၢ်လၢခရံာ်တဖၣ်နီၤ, အဝဲဒၣ်ပတူၢ်လိာ် တၢ်မုာ်တၢ်ဖှံတနံၤညါနီၤ ပကွဲမုာ်ဝဲသ့ၣ်မဟါလၢမဟါလဲၤကွဲမုာ်တဝီနီၤ, မ့ၢ်ဝဲဒီးယကွဲမုာ်အဂီၢ်ဒံးနီၤ, ဟဲအီၣ်က့ၤဘၣ်ကိးတၢ်ဘူၣ်လၢပှၤနီၤ, တမုာ်တကိးဒီပုၢ်ဝဲၢ်လၢခရံာ်ဖၣ်ဟဲဒီး ပသးခုသးဖှံဒိၣ်မးနီၤ, အခီပညီ အဝဲဒၣ်မုၢ်တနံၤညါအံၤနီၤ ပဝဲဒၣ်ဘၣ်လၢပမၤဘူၣ်အံၤနီၤ, ဒီးလၢ ပအဲၣ်စ့နီၤ, လၢအဝဲဒၣ်ကီၢ်ယံၤတဖၣ်ထံၣ်ဒီး အဝဲဒၣ်ပစံးဘျုးစံးဖှိၣ်ဒိၣ်မးနီၤ, လၢမုၢ်တနံၤသီသ့ၣ်က့ၣ်နီၤ, အဝဲဒၣ်အမုၢ်တကိး မၤဘူၣ်တကိးနီၤ, လၢ ဒီပုၢ်ဝဲၢ်ဟဲဘၣ်ကီးနီၤ, ဆိကမိၣ်သးမုာ်ဒိၣ်မးနီၤ. မ့ၢ်သ့မ့ၢ်ချုးမ့ၢ်ဒၣ် ဟဲဟးတုၤလၢပအိၣ်ယံာ်ယံာ်မးနီၤ, လၢပဟံၣ် တန့ၣ်တညါဒီး မ့ၢ်လၢတၢ်ဆၢကတီၢ်နၤပှၤမ့ၢ်အိၣ်ဒီး ပဆၢလၢပကထံၣ်ဘၣ်သးတဘျီနီၤ, တုၤအိၣ်ပှၤပတဘျီယဲနီၤ. နကၠီကျိၣ်ဟဲက့ၤလၢပှၤအီၣ်မ့ၤလၢာ်နၤ, ကၠီကျိၣ်, ကၠီကျိၣ်တကျါ, OK တဲလိာ်ကွဲသးလီၤ တၢ်အိၣ်ဒီဒူၣ်ကျိၣ် တၢ်ဆံးတဂ့ၤ ဘၣ်ယိၣ်နကဟီၣ်ကး, လဲၤခီ, ကဲ ပစံးဘျုးစံးဖှိၣ်ဒီပုၢ်ဒီဝဲၢ်ဒိၣ်မးနီၤ, တနံၤညါပတၢ်ဂီၤမူတကုာ်အံၤနီၤ ပအဲၣ်ဒိးလီၣ်ဖျါထီၣ်မးလၢ တၢ်အဲၣ်ဘၣ်လိာ်သးလၢဒူသဝီဖျၢၣ်ဃီဒီးတၢ်ဃူတၢ်ဖိး တၢ်မၤသကိး ဘၣ်မနုၤလဲၣ် ဒ်သိးတၢ်ဘူၣ်တၢ်ဘါတပာ်ဂ့ၤပာ်ကဲလၢ တၢ်ဘူၣ်အိၣ်န့ၣ် ပမၤသကိးကိးဒံကိးဂၤကိးဘျီဒဲးလီၤနီၤ. အဝဲတၢ်တဘျီညါ ပဘၣ်တဟဲမၤစၢၤဘၣ်အဝဲသ့ၣ်ဘၣ် မ့မ့ၢ်လၢခရံာ်အိၣ်ဖျဲၣ်န့ၣ် အဝဲသ့ၣ်လဲၤတီသံလဲၤဒိးလဲၤယဲၢ်လီၤစၢၤပှၤဖီဂုာ်စၢၤပှၤ အဃိန့ၣ် အဲၣ်ဒိးဒုးထံၣ်ဒီပုၢ်ဒီဝဲၢ်သ့ၣ်တဖၣ်လၢပအိၣ်လၢကစၢၢ်ခိၣ်သနာ်က့ ပတၢ်မၤဃူမၤဖိးအိၣ်ဝဲဒၣ်ခံခီယၢ်ပၤလၢ ဒ်သိးသိးန့ၣ်လီၤ. ပတခွဲးလိာ်သးအဒူၣ်အဆၢဘၣ်နီၤ. အဃိန့ၣ် တၢ်ဘျုးဒိၣ်မးပှဲၤဒီးတၢ်ယူးယီၣ်ပာ်ကဲအါနီၤ.